ကီးထံၣ်သၣ်ဒီး ထီၣ်ကအဲၣ်ဖိတဘ့ၣ်, ဒီး အပၢ်ဒီးကလီၤမၢ်ဒီးကတဲဝဲန့ၣ် တဲဒၣ် ဖိခွါဧၢ တဲဝဲဒၣ်, နပုၢ်တဒါအံၤ ခံနအိၣ်ခံဂၤလီၤ တဲဝဲဒၣ်, အဲၣ်သးမ့ၢ်ဒိၣ် တဲဝဲဒၣ်, အဲၣ်သးမ့ၢ်ဒိၣ်န့ၣ်, အံၤဒီးပၢ်တအိၣ်လၢၤဘၣ်အံၤ, ပၢ်လီၤမၢ်လီၤ, အဝဲတဲဒၣ်အဖိဝံၤဘျီ အဝဲဃၣ်သးလီၤမၢ်ဝဲန့ၣ် သံဝဲန့ၣ်, အဝဲ အိၣ်လၢအပၢ်လီၢ်ခံဃီဒီး လဲၤဃုအီၣ်ယၤ, ဟး ယန့ၣ် ကဆီယဖိတဘ့ၣ်, ပထံၣ်သၣ်ပှၤ ကီးထံၣ်ချံတဘိ, တဲကီးထံၣ်ချံတဘိန့ၣ် နဝဲနပုၢ်ဒါစဲး, ဆီယဖိဘ့ၣ်န့ၣ် ဒိးဒီးနပုၢ်ဒါန့ၣ်ဂၤဘျီဂၤဘျီ, ဒိးပုၢ်ဂၤဘျီဂၤဘျီဝဲ, ဒီးနပုၢ်ကီး လိာ်ကွဲလိာ်ကွဲနီၢ်ဒိၣ်ထီၣ်ဒိၣ်ထီၣ်ဒီး ဟးဝဲန့ၣ်, ဟးဝဲန့ၣ် ကၠီ ဟဲကွၢ်ယၤဝဲ, ကီးထံၣ်ချံစဲးယံမး, အလံၤတဟံးနၤဘၣ်တဲဒၣ်, သူၣ်အီၣ်အသၣ်ထီၣ်ဒီးဖီဒီးဝဲ, မုၢ်ဂံၢ်ဖးဒိၣ်န့ၣ် ဖိဂ့ၤတၢ်တဲဒၣ်, ဖိဒိၣ်ပှၤဂ့ၤတၢ်တဲဒၣ်, ဟံးနၤဘၣ်တဲဒၣ်, ကၠီ မတၤပှၤပာ်မၢလိာ်ဝဲ, ကၠီ ဟံးနၤဘၣ်တဲဒၣ်, အဝဲဒီးဟးဝဲန့ၣ် အဝဲဃီန့ၢ်ဖိန့ၢ်မါဝဲ, ဒီးအိၣ်ဝဲလၢခံန့ၣ်, အပုၢ်ဂၤနဟး, ယနဟး, ဟးကွၢ်လၢထံတဒိၣ်, ထံမ့ၢ်ဒိၣ် ကတပှဲၤတလဲၤ, တပှဲၤမ့ၢ်လဲၣ် ထံတဒိၣ်ဝဲ, လဲၤလဲၤလဲၤက့ၤဝဲဒၣ်ဒီး, တိဝဲထံဒိၣ်က့ၤ, တိဝဲကတပှဲၤလဲၣ်က့ၤ, လီၤန့ၣ်အဝဲ ထီၣ်လၢကျဲခံဒိးလီၤဆီအဲၣ် ဒိးလီၤဆီအဲၣ်ဘ့ၣ်န့ၣ်, ထီၣ်ကျဲခံန့ၣ်, ထီၣ်တုၤလံဘျီန့ၣ် ဆီအဲၣ်အိၣ်စ့ၢ်ကီးထံး, ဆီအဲၣ်ဖိဧါ, တဲအိၣ်ကွၢ်မး, ဆီအဲၣ်ဖိတဲ, ဘၣ်န့ၣ်တၢ်အၢၣ်ဒီးတၢ်ခံးလီၤတထံၣ်န့ၣ် တၢ်ခံးလီၤတထံၣ်န့ၣ်, တညါဘၣ်, နွံနံၤနွံနၤယဲ တၢ်ပိာ်လီၤဆှါ, အိၣ်လၢ မုၢ်ဘီပြးသး, ဒီးခိၣ်နၢကၠိန့ၣ်, အိၣ်ဘၣ်ဝဲလၢန့ၣ်, ဝဲဒီး, ဘၣ်ဖံးမးမးအိၣ်ဒီးကုၢ်အိၣ်ဒီးပှၤအိၣ်ဒီးသ့ၣ်အိၣ်ဒီးကဆီဝဲန့ၣ်, အိၣ်ဝဲယဲန့ၣ်အိၣ်, ဝဲဒီး အဲၣ်ဒိးဖိအဲၣ်ဒိးမါန့ၣ် အိၣ်ဝဲအိၣ်ဝဲ, အဝဲ, တၢ်အဝဲန့ၣ် လဲၤဃုအီၣ်ယဲ, လဲၤဟးအိၣ်, လဲၤဃုအီၣ်လၢယဲ လဲၤလဲၤတိၢ်, တၢ်တိၢ်နီၣ်ဝဲအပုၢ်ဝ့ၢ်န့ၣ်, ဘၣ်ဝဲဆီဒီးဖုးန့ၣ်တကွံာ်ပၢ်, တကွံာ်ပၢ်န့ၣ် ဂဲၤထဲဒီးကွၢ်, ထံအပုၢ်ဒၣ်ဘျး အဟးက့ၤတဲဒီးအမါန့ၣ်, ဟးက့ၤတဲဒီးအမါန့ၣ်, လဲၤအီၣ်လၢ လဲၤဃုအီၣ်တၢ်မုၢ်ဆါဒီး, တိၢ်နီၣ်ဝဲဝ့ၢ်ဘျဲၣ်ဘၣ်ဒီးပုၢ်ဒၣ်တဲ, ထံဘၣ်တဘျီဘၣ်ယပုၢ်ဒၣ်တဲ, လၢလဲၤဝဲကိးတဘျီဧဲတဲဒၣ် လဲၤဝဲဒၣ်, လဲၤဝဲဒၣ်ဒီး, ဟဲဒုးထီၣ်ဝဲဒၣ်, ဃီတူၢ်ဃီစ့ယဲ ဟဲဒုးထီၣ်ဝဲဒၣ်, အိၣ်ဝဲန့ၣ်, အိၣ်ဟးက့ၤ ဟးက့ၤအိၣ်ဝဲဒၣ်အဖိအမါ အဝဲအဝဲဂၤ, အိၣ်လၢ်လၢ်တၢ်အံၤ, ဃ့ဒိးန့ၢ်ပုၢ်ဒါဆီဘ့ၣ်က့ၤ, အဆီဖိဆီကအဲၣ်ဘ့ၣ်တဲဒၣ်, ဝံဒါန့ၢ်ဝ့ၢ်ဖးဒိၣ်တခီလီၤတဲဒၣ်, အိၣ်မုာ်မုာ်တဲဒၣ်, ကလဲၤပုၢ်ဒါ ဟဲကွၢ်ဆီဆီအဲၣ်ဘ့ၣ်မး, ဆီကဒိးဝဲဘျီက့ၤ, တၢ်တဲအၢ ဆီတဲဒိးတၢ်, ကွၢ်ထံမ့ၢ်ဒိၣ် တၢ်ပၢၢ်လဲၤ တၢ်ပၢၢ်မ့ၢ်လဲၤထံတဒိၣ်, ကွၢ်လၢတၢ်ပၢၢ်လဲၤထံဒိၣ်န့ၣ်ဒၣ်, ကၠီၤထီၣ်အဖုဆီကအဲၣ်ဘ့ၣ်ထွဲဝံၤနၤ, လဲၤလဲၤလဲၤတိၢ်နီၣ်လံနၤ, တၢ်ပၢၢ်ဒိၣ်ယဲ, တၢ်ပၢၢ်အလဲၤ, ထံအဒိၣ် တဲဒၣ်ထီၣ်လၢကျဲခံဒီး ထီၣ်လၢကျဲခံဒီး တဲလၢဆီအဲၣ်ဖိ အိၣ်ကွၢ်မး, အဝဲလဲၤ, လဲၤဒၣ်ဒီး, အဒိးလီၤထီၣ် ဒိးလီၤဝဲဆီအဲၣ်, ဒိးလီၤထီၣ်လၢကျဲခံန့ၣ်, ဆီအဲၣ်ဖိ အိၣ်ကွၢ်မး, အိၣ်ကွၢ်မးဝဲ, မ့ၢ်တၢ်အၢထီၣ်ကဒီးကလံၤဟဲကဒီး မ့ၢ်တၢ်ခံးလီၤဒီးထံန့ၣ် 7 နံၣ် 7 နီၤန့ၣ် မ့ၢ်ကလံၤဟဲပၢၢ်ဖျဲးတထံၣ်န့ၣ် တကိးဆံမုၢ်စူၤ, တကိးဆံမုၢ်စူၤဝဲန့ၣ်, တကိးဆံမုၢ်စူၤမးစူၤ, စူၤမးစူၤ, စူၤမးစူၤဘျီန့ၣ် တုၤတၢ်ယီၤထီၣ်ဘျီန့ၣ် ဝဲက့ၤလီၤဝဲ တိၢ်သံဆိဝဲတၢ်, တိၢ်သံဝဲက့ၤစိာ်အီၣ်ဝဲဒၣ်န့ၣ်, က့ၤစိာ်ဝဲဆိက့ၤဖိဝဲန့ၣ် အီၣ်ဝဲဒၣ်, အီၣ်ဝံၤ, အိၣ်ဒီးအဃံဆိဝဲလၢ်လၢ်, တုၤဒၣ်ကလးတဘိ, အိၣ်ယံၤအိၣ်ဆံ 50 မီၢ်လဲၣ်ဒီး ဝံဒါကလဲၤ ကၠီၤဒီး ဆၢဘၢမး, အီၣ်ပှံၢ်ဒီး, မၤတဂ့ၤမၤတဂ့ၤ ကၠီဘိလီၤတဲသံဃီန့ၣ်, ကိးဆံမုၢ်စူၤ ပှၤထံၣ်, ကၠီထံၣ်ပှၤဘူၣ်ကသံ, ဘူၣ်ကလီၤတဲသံန့ၣ်, မၤတဘၣ်ဒီးအီၣ်ဝံၤအီၣ်ဝဲလၢာ်, အကၢ်ဒၣ်, အဃံ, မ်အလၢ်လၢ်န့ၣ်ဝဲဒၣ်အဃံ, ဆိလၢ်လၢ်တဘ့ၣ်တဘိမးယဲဒၣ်သ့, ဝဲဝဲ, မၤန့ၢ်ဒၣ်အပှ့ၤဒၣ်မၤန့ၢ်ဝဲ, ခဲအံၤမဲ, ခဲအံၤထူပှ့ၤလီၤလီၤတဘၣ်, ခဲကဲထူပှ့ၤလီၤလီၤတဘၣ်, အိၣ်ပှ့ၤဒၣ်ယမၤစ့ၢ်နၤတဲဒၣ်, ဟ့ၣ်သးဒ်ဝဲဒၣ်, ဟဲလီၤပှ့ၤဒၣ်, ခဲကဲထူပှ့ၤလီၤလီၤတကိးဆံကျံ ခဲခဲမ့ၢ်လီၤတကိးဆံကျံ, တၢ်, မၤက့ၤအီၣ်ကဝဲဒၣ်ဒီး, တပူၤဒိၣ်လံတၢ်